မဆါအံၤ ဒံၣ်စ့ဘၢၣ်လါထီၣ် 12 သီ တၢ်ကစီၣ်, တၢ်ကစီၣ်အဆိကတၢၢ် ရခၢၣ်ကီၢ်စဲၣ် ကၠီဖၠူၣ်ကီၢ်ဆၣ် ငလုံးစူအသဝီကိးညါပူၤ ဒံၣ်စ့ဘၢၣ်လါထီၣ် 11 သီ မုၢ်နၤခီ 7 နၣ်ရံၣ် 34 မံးနံးဆၢကတီၢ် သုးမီၤစိရိၤအသုး jet fighter တစိဟဲတ့ၢ်လီၤမ့ၣ်ပိၢ်ခံဖျၢၣ်အဃိ ငလုံးစူထးခီသဝီဒီး အမုၢ်လီၤနုာ်သဝီ ဒူဖိသဝီဖိသံကွံာ်ဃိးဂၤ ဘၣ်ဒိဘၣ်ထံးအဂၤ 10 အိၣ်န့ၣ်လီၤ. ဒံၣ်စ့ဘၢၣ်လါထီၣ်အသီ 10 အနံၤ မၠၣ်အူတၢ်ဆါဟံၣ် သုးမီၤစိရိၤအ jet fighter တစိဟဲတ့ၢ်လီၤမ့ၣ်ပိၢ်ဝံၤ ဒံၣ်စ့ဘၢၣ်လါထီၣ် 11 သီအနံၤ ကၠီဖၠူၣ်ကီၢ်ဆၣ် ငလုံးစူသဝီန့ၣ် ဟဲတ့ၢ်လီၤမ့ၣ်ပိၢ်လၢအသီတဝီအိၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ ခၠီကီၢ်စဲၣ် ဖလၣ်အဝ့ၢ်တခီပၤ ဒံၣ်စ့ဘၢၣ်လါထီၣ် 11 သီ ဂီၤခီအနၣ်ရံၣ် 10 ဆၢကတီၢ်စးထီၣ် သုးမီၤစိရိၤပှၤသုးဖိ အသုးကျိၤသ့ၣ်တဖၣ်ဟဲထီၣ်ဒီး ဆီပာ်ဖိပှၤသုးဖိသ့ၣ်တဖၣ်အတၢ်ဒုးအီၤဒီးတၢ်ဒုးဆူၣ်အိၣ်န့ၣ်လီၤ. တၢ်ဒုးတီၢ်ပူၤ သုးမီၤစိရိၤပှၤသုးဖိသံကွံာ်အဂၤ 20 ဒီး ဘၣ်တၢ်ဖီၣ်န့ၢ်အကဲတနီၤအိၣ်ဒီး မၤန့ၢ်ဝဲလၢသုးမီၤစိရိၤပှၤသုးဖိ ကျိဒီးကျိချံဝၣ်သၣ်သ့ၣ်တဖၣ်အါမးန့ၣ်လီၤ. သုးမီၤစိရိၤပှၤသုးဖိတခီပၤ ဘၣ်ဒိဘၣ်ထံးအသံအိၣ်အါအဃိ ဒံၣ်စ့ဘၢၣ်လါထီၣ် 11 သီဒီးတနံၤကျၢၤ အသုးကဘီယူၤဟဲတ့ၢ်လီၤမ့ၣ်ပိၢ်သ့ၣ်တဖၣ်အိၣ်န့ၣ်လီၤ. ဖဲခၠီကီၢ်စဲၣ် မတူပံၤအဝ့ၢ်ဖီခိၣ် တၢ်လီၢ်ကဝီၤတတီၤန့ၣ် လၢမုၢ်ဆါ ဒံၣ်စ့ဘၢၣ်လါထီၣ် 12 သီ မုၢ်ဃ့ၢ်လီၤဆၢကတီၢ် သုးမီၤစိရိၤအသုးကဘီယူၤဟဲတ့ၢ်လီၤမ့ၣ်ပိၢ်အိၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢပကိကီၢ်ဒိၣ် နးတလ့ကီၢ်ဆၣ် ဒံၣ်စ့ဘၢၣ်လါထီၣ် 11 သီ မုၢ်ဃ့ၢ်လီၤ 1 နၣ်ရံၣ်ဆၢကတီၢ် သုးမီၤစိရိၤအသုးစဲးလံာ်ဒံသၢစိဟဲတ့ၢ်လီၤမ့ၣ်ပိၢ်လၢ နးတလ့ကီၢ်ဆၣ် အမုၢ်ဟဲထီၣ်တခီပၤ သ့အပ့ၣ်ကၣ်အသဝီ, တမငဲၤအသဝီ, ချောင်းခမ်းကြီးအသဝီ, စန်းကြီးထောင့်အကျဲဒီး ဘၣ်ဘှ့ကုန်းအသဝီ တၢ်လီၢ်ကဝီၤသ့ၣ်တဖၣ်ဒီး လီၢ်ကဝီၤဖိသ့ၣ်တဖၣ် ဘၣ်ဒိဘၣ်ထံးတအိၣ်ဘၣ်ဆၣ်သနာ်က့ တမငဲၤအသဝီ တၢ်သိၣ်လိကၠိဒီးဟံၣ်သ့ၣ်တဖၣ်ဘၣ်ဒိဟးဂီၤအိၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ တနီသရံၣ်ကီၢ်ဒိၣ် တနီသရံၣ်ကီၢ်ဆၣ် မီတီၢ်အဝ့ၢ်တခီပၤ သုးမီၤစိရိၤပှၤသုးဖိအသုးသိလ့ၣ်သ့ၣ်တဖၣ်ဟဲထီၣ်ဒီး ဒံၣ်စ့ဘၢၣ်လါထီၣ် 11 သီ ဂီၤခီနၣ်ရံၣ် 10 မံးနံး 30 ဆၢကတီၢ် တနီသရံၣ်ကီၢ်ဒိၣ် ပကဖ အပှၤသုးဖိ, ကၠိစူကီၢ်ဆၣ် ပကဖ အပှၤသုးဖိ, တနီသရံၣ်ကီၢ်ဆၣ် ပကဖ အပှၤသုးဖိ, တကိၣ် squadron အပှၤသုးဖိ, KNLA သုးရ့ၣ် 11 အပှၤသုးဖိ, ဘိခယၣ်အပှၤသုးဖိသ့ၣ်တဖၣ် ပာ်ဖှိၣ်လီၤအသး ဒုးဝဲဒီး သုးမီၤစိရိၤပှၤသုးဖိတခီပၤသံကွံာ်အဂၤ 20, ဘၣ်ဒိဘၣ်ထံးအဂၤ 10 အိၣ်န့ၣ်လီၤ. သုးမီၤစိရိၤပှၤသုးဖိအသုးသိလ့ၣ်သ့ၣ်တဖၣ် တပတုာ်ဝဲဘၣ် လဲၤထီၣ်ဝဲလၢတၢ်မဲာ်ညါအဃိ တၢ်ဒုးကဲထီၣ်အိၣ်ဖဲမုၢ်န့ၣ်လီၤ. ဖဲတနီသရံၣ်ကီၢ်ဒိၣ် ယ့ၣ်ဖၠူၣ်အဝ့ၢ်အမုၢ်လီၤနုာ်တခီပၤ ယ့ၣ်ဖၠူၣ်ကီၢ်ဆၣ် ဘံၣ်ဘဲအရူ ယ့ၣ်ဖၠူၣ်မြို့မပလံတၢ်လီၢ်ကဝီၤသ့ၣ်တဖၣ်န့ၣ် လၢမုၢ်ဆါ ဒံၣ်စ့ဘၢၣ်လါထီၣ် 12 သီ ဂီၤခီ 9 နၣ်ရံၣ် မံးနံး 30 ဆၢကတီၢ် သုးပာ်ဖှိၣ်ပှၤသုးဖိသ့ၣ်တဖၣ် ဝၤနုာ်ဒုးဝဲဒီး တၢ်ဒုးကဲထီၣ်အိၣ်န့ၣ်လီၤ. တၢ်ဒုးတီၢ်ပူၤ ယ့ၣ်ဖၠူၣ်အဝ့ၢ်အကပၤ နီၣ်ဂံၢ် 406, 407 သုးရ့ၣ်အပှၤသုးဖိသ့ၣ်တဖၣ် ခးစဲၤလီၤတၢ်လၢကျိဖးဒိၣ်သ့ၣ်တဖၣ်အိၣ်န့ၣ်လီၤ. သုးမီၤစိရိၤပှၤသုးဖိတခီပၤ ဝ့ၢ်အဝၤနုာ်အထွါထီၣ် တၢ်လီၢ်ကဝီၤသ့ၣ်တဖၣ်န့ၣ် ပတုာ်ဝဲဒီးသုးကွၢ်သုးဒီတၢ်ဃံးဃံးအိၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ စကဲၣ်ကီၢ်ဒိၣ် ကီလ့ကီၢ်ဆၣ် ဒံၣ်စ့ဘၢၣ်လါထီၣ် 11 သီ မုၢ်နၤခီ 9 နၣ်ရံၣ် မံးနံး 30 ဆၢကတီၢ်စးထီၣ် သုးမီၤစိရိၤအသုးကဘီယူၤအိၣ်လၢ တဒါအူသုးကဘီယူၤသန့တၢ်လီၢ်ကဝီၤ YAK 130 jet fighter တစိ မဲၣ်ထံလါတခီပၤ MTG 29 jet fighter တစိ ဟဲတ့ၢ်လီၤမ့ၣ်ပိၢ်သၢဝီ တ့ၢ်လီၤဝဲလၢ ကၣ်ဘၣ်တီအသဝီဒီး တၣ်စူၤအသဝီကိးညါပူၤအဃိ လီၤတဲာ်ပိၢ်ဖးထီၣ်ဒီး ကၣ်ဘၣ်တီအသဝီဖိ ဖိသၣ်အမိၢ်အသး 25 နံၣ်တဂၤ သံကွံာ်တဘျီဃီဒီး အဖိမုၣ်ဖိအိၣ်တ့ၢ် 6 နံၣ်ဖိတဂၤဒီး 3 လါအဖိခွါဖိတဂၤ ဘၣ်ဒိဘၣ်ထံးအိၣ်န့ၣ်လီၤ. ဟံၣ်တဖျၢၣ်ဘၣ်ဒိဟးဂီၤကွံာ်အိၣ်န့ၣ်လီၤ. တၣ်စူၤအသဝီကိးညါပူၤ သီခါဖၠၣ်တၢ်လီၢ်ကဝီၤတဖျၢၣ်ဘၣ်ဒိဟးဂီၤအိၣ်န့ၣ်လီၤ. ဖဲ စကဲၣ်ကီၢ်ဒိၣ် ရွှေဘိုကီၢ်ဆၣ် မဲၣ်အသဝီဒီး က့ဖၠၣ်အသဝီကိးညါပူၤ သဝီဖိအကူးဘူးအစဲးခံဖျၢၣ်န့ၣ် မြစ်ချင်းသုးမီၤစိရိၤအတၢ်မဲာ်ချံအသဝီဒီး ဇီးကုန်းသုးမီၤစိရိၤအတၢ်မဲာ်ချံအသဝီ အတၢ်မဲာ်ချံဒီးအပှၤသုးဖိသ့ၣ်တဖၣ် လဲၤဟံးန့ၢ်ဝဲဖဲဒံၣ်စ့ဘၢၣ်လါထီၣ် 11 သီ ဟါခီ 4 နၣ်ရံၣ်ဆၢကတီၢ် ဟဲက့ၤလီၤဝဲအဆၢကတီၢ်န့ၣ် PDF ပှၤသုးဖိသ့ၣ်တဖၣ် ဖဲမဲၣ်အသဝီဒီး က့ဖၠၣ်အသဝီအကဆူး အတၢ်ခိးဒုးအီၤဒီး တၢ်ဒုးတံာ်တာ် 1 နၣ်ရံၣ်အိၣ်န့ၣ်လီၤ. တၢ်ဒုးတီၢ်ပူၤ သုးမီၤစိရိၤပှၤသုးဖိသံကွံာ်လွံၢ်ဂၤဒီး သဝီဖိ ဝၤကူးဘူးစဲးခံဖျၢၣ်အကျါတဖျၢၣ်န့ၣ် အဝဲသ့ၣ်က့ၤစိာ်ဝဲအိၣ်န့ၣ်လီၤ. သုးမီၤစိရိၤပှၤသုးဖိသ့ၣ်တဖၣ် အတၢ်အိၣ်တီ ဝၤကူးဘူးစဲးတဖျၢၣ် ဘ့ဒွဲတစိ ဆိုင်ကယ်သ့ၣ်တဖၣ်န့ၣ် PDF ပှၤသုးဖိသ့ၣ်တဖၣ်က့ၤဆှၢဝဲလၢအကစၢ်သ့ၣ်တဖၣ်အိၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ မါဒလ့ကီၢ်ဒိၣ် မိုးကုတ်အမုၢ်ဟဲထီၣ်တခီပၤ စဲးအ့ပၠၣ်အသဝီအကပၤန့ၣ် လၢမုၢ်ဆါ ဒံၣ်စ့ဘၢၣ်လါထီၣ် 12 သီ ဂီၤခီနၣ်ရံၣ် 10 ဆၢကတီၢ် သုးမီၤစိရိၤပှၤသုးဖိဒီး PDF ပာ်ဖှိၣ်ပှၤသုးဖိအကဆူး တၢ်ဒုးကဲထီၣ်ဒီးတၢ်ဒုး ဆူၣ်အိၣ်န့ၣ်လီၤ. တၢ်ဒုးတီၢ်ပူၤမူခိၣ်အဝ့ၢ်ဖီခိၣ် မစိယ့ၣ် သီခါဖၠၣ်တၢ်လီၢ်ကဝီၤ သုးမီၤစိရိၤပှၤသုးဖိသ့ၣ်တဖၣ် ခးစဲးလီၤတၢ်လၢကျိဖးဒိၣ်ဒီး ပၠူၤဟးကိ တၢ်လီၢ်ကဝီၤ သုးမီၤစိရိၤပှၤသုးဖိတခီပၤသနာ်က့ ခးစဲးလီၤတၢ်လၢကျိဖးဒိၣ်သ့ၣ်တဖၣ်အိၣ်န့ၣ်လီၤ. တၢ်ကစီၣ်မ့ၢ်တၢ်လီၤတၢ်ဘျုး.